တၢ်ဂ့ၢ်တၢ်ကျိၤအဃိန့ၣ် မ့ၢ်တၢ်စံးထီၣ်ပတြၢၤမၤလၤကပီၤလၢပဒိၣ်မးလီၤ. တၢ်ဖံးတၢ်မၤလၢပတိာ်ပာ်ဒီးလၢပကမၤသ့ၣ်တဖၣ် အကမ့ၢ်တၢ်ဘၣ်နသး အိၣ်ဒီးပှၤ လဲၤတၢ်ဒီးပှၤဆိၣ်ဂ့ၤ တၢ်ဖံးတၢ်မၤလၢပမၤသ့ၣ်တဖၣ် အကကဲထီၣ်လိၣ်ထီၣ်လၢပပှၤကလုာ်အဂီၢ် လၢကၠိ University တဖျၢၣ်န့ၣ်ဂ့ၤ ဒီးပပှၤကလုာ်လၢအိၣ်လၢ တၢ်လီၢ်ကဝီၤသ့ၣ်တဖၣ်န့ၣ်ဂ့ၤ ဒ်သိးကမၤလိဘၣ်လံာ် ကမၤလိဘၣ်တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့ ကမ့ၢ်တၢ်တခါလၢနဒိၣ်ထီၣ်ဒီး မ့ၢ်တၢ်တခါလၢနခီဖျိလၢနၤအဃိန့ၣ် အဲၣ်လိာ်ပှၤ ကၠိ University လၢပသးအိၣ် သရၣ်သးအိၣ်မၤဝဲဒီးပှၤကလုာ်ဆၢထံၣ်ဝဲဆၢန့ၢ်ဝဲတဖျၢၣ်အံၤမ့ၢ်ကကဲထီၣ်လိၣ်ထီၣ်လၢနဆိနကမၤမၤလၤကပီၤန့ၣ် မ့ၢ်တၢ်ဃ့နၤလၢမုၢ်တဂၤညါလီၤ. မၤစၢၤဘၣ်စ့ၢ်ကီး ပပှၤကလုာ်လၢလီၤမ့ၢ်ပူၤတပြါလၢ ဘၣ်ကီဘၣ်ခဲဘၣ်နးဘၣ်ဖှီၣ်လၢတၢ်လီၢ်အါတီၤ ခီဖျိသးလၢတၢ်သဘျ့တၢ်ခွဲးတၢ်ယာ်တအိၣ်ဘၣ်အဃိဒီး ပှၤကလုာ်သ့ၣ်တဖၣ် တလီၤဆီဒီးအံၣ်စရ့လးအဃိလၢအိၣ်လၢပှၤစုပူၤန့ၣ် နာ်က့န့ၣ် နၤသပှၢ်ကတၢၢ်လၢန့ၣ်မ့ၢ်လၢနတၢ်ကျဲ ကျဲဒီးမ့ၢ် နတၢ်ဟ့ၣ်ဂံၢ်ပှၤထံကီၢ်န့ၣ် တမ့ၢ်တၢ်လၢအကီဘၣ် နမၤသ့လီၤ. အဃိဒီးပနၢ်သပှၢ်ကတၢၢ်လၢကစၢ်ယွၤ ကဒုးပာ်ထီၣ်ထီက့ၤပပှၤကလုာ် ဟ့ၣ်က့ၤပပှၤကလုာ်တၢ်အီၣ်ကုၢ်အီပှဲၤ ဟ့ၣ်က့ၤပပှၤကလုာ်တၢ်သူၣ်မံသးမုာ် ဟ့ၣ်က့ၤပပှၤကလုာ်တၢ်သဘျ့ ဒီးပာ်ဖှိၣ်က့ၤပပှၤကလုာ်လၢထံချၢကီၢ်ချၢလၢတၢ်ကိၢ်ပူၤဒီးလၢကၠီၣ်တဲၣ်ကီၢ်သ့ၣ်တဖၣ်ခဲလၢာ်ခဲဆ့ ပကဂဲၤဆၢထၢၣ်မၤသကိးတၢ်လၢပပှၤကလုာ်အဂီၢ်တပူၤဃီ ဒီးတကတီၢ်ဃီဒီး ကစၢ်ယွၤကအိၣ်ဒီးပှၤလဲၤတၢ်ဒီးပှၤလၢတၢ်ဖံးတၢ်မၤအပူၤ ဒီးပနၢ်သပှၢ်ကတၢၢ်လၢဒ်ပတၢ်ကတိၤ အိၣ်ပာ်စၢၤအသိး ကညီမိၢ်ဖိတဒူၣ်ကဒိၣ်စိဒိၣ်စိလၢ တမ့ၢ်လၢပတၢ်သ့တၢ်ဘၣ်အဃိ ဒိၣ်စိလၢနဒိၣ်အဃိလီၤ. ဒိၣ်စိလၢယွၤဒိၣ်အဃိ အဃိန့ၣ်မ့ၢ်တနံၤဝဲန့ၣ် ပက